စီၤကၤလ့း, စီၤမိၤၡ့ စီၤအၤဟရိၣ်, ပှၤဂီၢ်မုၢ်ကကွံာ်အီၤလၢလၢၢ်လီၤ. ခီဖျိတၢ်အိၣ်သးတခါအဖီခိၣ်န့ၣ် ဖဲန့ၣ်တုၤလၢ ပှၤလွံၢ်ဂၤန့ၣ် တီၢ်လီၤကဘျံးကျိာ်လၢပှၤဂီၢ်မုၢ်မဲာ်ညါမ့ၢ် လၢကစၢ်ယွၤမဲာ်ညါမ့ၢ် ဃ့ဘါထုကဖၣ်ကစၢ်ယွၤ. အဃိဒီး လီၤဆီဒၣ်တၢ် ဆူမဲာ်ညါ လၢပတၢ်မူမၤသကိး ကစၢ်ယွၤတၢ်ဖံးတၢ်မၤန့ၣ် စီၤယိၤၡူသိၣ်လိဘၣ်လီၤ. ဃုထၢ, ပကဃုထၢမၤကစၢ်ယွၤတၢ်ဖံးတၢ်မၤ ဒ်တၢ်ဘၣ်ကစၢ်ယွၤအသးအသိး အမ့ၢ်စီၤယိၤၡူတၢ်ဃုထၢ. ဖဲန့ၣ်အဃိန့ၣ် ဒ်စီၤယိၤၡူဒီးပှၤဟံၣ်ဖိ အဲၣ်ကစၢ်ယွၤ ဒီးဃုထၢမၤကစၢ်ယွၤတၢ်ဖံးတၢ်မၤအသိးန့ၣ် နဲမး တနံၤညါအံၤ နီၢ်နံၣ်ဖိဃီဖိန့ၣ်ကစံးဒ်လဲၣ်, နကစံးဒ်လဲၣ်. တလိၣ်ကစံးဘၣ်. ဒိးသန့ၤထီၣ်ပသးလၢနၣ်ရံၣ် ပတၢ်စံးဆၢလၢပသးပူၤန့ၣ်လီၤ. လၢတၢ်န့ၣ်အဃိန့ၣ် ဒ်သိးဒီး ပမၤယွၤတၢ်ကသ့, ပမၤယွၤတၢ်ကန့ၢ်, ပကြၢးဒီးကစၢ်ယွၤတၢ်ဖံးတၢ်မၤအဂီၢ်န့ၣ် တၢ်လၢပမၤသ့န့ၣ် ကစၢ်ယွၤဃုထၢ ပှၤလၢသုကမၤတၢ် မ့မ့ၢ်ယဲန့ၣ်ပှဲၤဖိန့ၣ် ပကမၤကစၢ်ယွၤအတၢ်လီၤ. အဃိဒီး တနံၤညါအံၤန့ၣ် တၢ်ဂ့ၢ် လၢခရံာ်ဖိဃီဖိအလါလၢအမ့ၢ်တၢ်တၢတလါညါအံၤန့ၣ် ဒ်သိးပမၤကစၢ်ယွၤတၢ်ဖံးတၢ်မၤ ကသ့ဝဲကကြၢးဝဲ ဒီးကန့ၢ်ဝဲအဂီၢ်န့ၣ် မ့ၢ်ဒၣ်ပတၢ်ဂ့ၢ်တဲဝဲလၢတနံၤညါအံၤန့ၣ် ပကဘၣ်မၤပှဲၤ, မၤပှဲၤနဟံၣ်ဒီးယွၤအတၢ်အဲၣ်, ပကဘၣ်မၤပှဲၤပသးဒီးကစၢ်ယွၤအတၢ်အဲၣ်, မၤပှဲၤပတၢ်အိၣ်ဖှိၣ်ဒီးကစၢ်ယွၤအတၢ်အဲၣ်. ဆၢကတီၢ်ခဲအံၤ တကလၢပျဲၢ်ဆူ တၢ်ဟ့ၣ်ဂံၢ်ဘါဒံးဘၣ်န့ၣ် လၢခရံာ်ဖိဃီဖိတၢတလါအံၤန့ၣ် ပကနၢ်ဟူဘၣ်ခရံာ်ဖိဃီဖိတၢ်သးဝံၣ်အမုာ် လၢပသရၣ်မုၣ်အဘူၣ်ထူ ကဲဖျါတၢ်ဆၢကတီၢ်လၢအစုပူၤန့ၣ်လီၤ. ဖဲပထံၣ်မုၢ်ဂီၤတၢ်ဒိၣ်ဖိ ပမ့ၢ်တီခိၣ်ကွၢ်လၢဟံၣ်ကွၢ်ပဆၢနၤ, မုၢ်မုၢ်နံၤကိးမုၢ်နၤ, ထီဘိလၢပကပၤ, သးဝံၣ်ထီၣ်ဟါလ့လူယၤ, ယွၤမ့ၢ်တကွၢ်လီၤဝဲပှၤ ယွၤမ့ၢ်တလဲၤတၢ်ဒီးပှၤအဂီၢ်န့ၣ်, တၢ်အမုာ်တၢ်အီ လၢဟံၣ်မုၢ်အပူၤ, ကပှဲၤဒီးတၢ်ကီခဲ, စးထီၣ်ခဲအံၤလၢပဟံၣ်အပူၤ, ပျဲကစၢ်ယွၤကမ့ၢ်ဝဲပဟံၣ်ခိၣ်, တဂၤဒီးတဂၤသူၣ်ထီၣ်က့ၤ တၢ်အဲၣ်လၢအတီ ပျဲယွၤဟဲလီၤပတၢ်လၢပသး, ပျဲယွၤဟဲလီၤပတၢ်လၢပဟံၣ်, မူခိၣ်ကဒုပကထံၣ်န့ၢ်လၢပဟံၣ်မုၢ်ပူၤ. ပထံၣ်မုၢ်ဂီၤတၢ်ဒိၣ်ဖိ, သ့ၣ်နီၣ်ထီၣ်ပှၤလၢဟံၣ်ကွၢ်ပဆၢနၤ, ကိးမုၢ်နံၤကိးမုၢ်နၤ, ထီဘိလၢပကပၤ, သးဝံၣ်ထီၣ်ဟါလ့လူယၤ. ယွၤမ့ၢ်တကွၢ်လီၤဝဲပှၤ, ယွၤမ့ၢ်တလဲၤတၢ်ဒီးပှၤအဂီၢ်န့ၣ်, တၢ်အမုာ်တၢ်အီ လၢဟံၣ်မုၢ်အပူၤ, ကပှဲၤဒီးတၢ်ကီခဲ, စးထီၣ်ခဲအံၤလၢပဟံၣ်အပူၤ, ပျဲကစၢ်ယွၤကမ့ၢ်ဝဲပဟံၣ်ခိၣ်, တဂၤဒီးတဂၤသူၣ်ထီၣ်က့ၤ တၢ်အဲၣ်လၢ ပစံးဘျုးအက့ ပသရၣ်မုၣ် ဒီး ပိာ်မုၣ် ဒီးပူၤသ့ၣ်တဖၣ်လၢတၢ်သးဂုာ်အဃိန့ၣ်လီၤ. ကဲ မ့မ့ၢ်လၢနကမၤဒ်လဲၣ်န့ၣ် အခဲအံၤန့ၣ် ပသရၣ်မုၣ်ဟီၣ်ခိၣ်မၤဝဲလံနီၤ, ပကပျဲဒၣ်ကစၢ်ယွၤ မ့ၢ်ဘံအခိၣ်န့ၣ်လီၤ. ဒီးယနာ်လၢပှၤကိးဂၤဒဲးစ့ၢ်ကီးန့ၣ် လၢခရံာ်ပှၤဟီၣ်ခိၣ်ဖိအလါအံၤန့ၣ် ပကပျဲဒၣ်ကစၢ်ခရံာ်န့ၣ်လီၤ. ကဲဂ့ၤလံ မ့ၢ်ဒ်အသိးန့ၣ် လီၤဆီဒၣ်တၢ် တၢ်ခံမံၤလၢပသးအိၣ်မၤလိသကိးန့ၣ်လီၤ. တၢ်တမံၤန့ၣ်တဲဝဲဒ်အံၤ, ဒ်သိးယွၤတၢ်အဲၣ်ကအါထီၣ်လၢပဟံၣ်ပူၤအဂီၢ် ယကမၤဒ်လဲၣ်. ဒ်သိးယွၤတၢ်အဲၣ်ကအါထီၣ်လၢယဟံၣ်ပူၤအဂီၢ် ယကမၤဒ်လဲၣ်, နကမၤဒ်လဲၣ်, ပကမၤဒ်လဲၣ်. ဖဲန့ၣ် တၢ်ဃုမံၤလၢပကမၤသကိးလၢမုၢ်တဂီၤညါန့ၣ်လီၤ. တၢ်တမံၤန့ၣ် ဒ်သိးယွၤတၢ်အဲၣ်ကအါထီၣ်လၢယဟံၣ်ပူၤအဂီၢ်န့ၣ် တမံၤန့ၣ် ယကအဲၣ်ကစၢ်ယွၤအါထီၣ်လီၤ. ယကအဲၣ်ကစၢ်ယွၤအါထီၣ်လီၤ. ကဲ, လံာ်မးသဲ 22, 37, 38 န့ၣ် တဲဝဲဒ်လဲၣ်. ဒီးယ့ၣ်ၡူးစံးဘၣ်အီၤ, အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးလၢနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဖးတုၤအလၢာ်တက့ၢ်. အအံၤတၢ်မၤလီၤခီၣ်ထံးဒီးအဖးဒိၣ်တထံၣ်လီၤ. ကဲ, နမ့ၢ်စံးလၢနအဲၣ်ကစၢ်ယွၤန့ၣ် နတၢ်အိၣ်မူကမၤသးဒ်လဲၣ်. ဟံၣ်ဖိဃီဖိ လီၤဆီဒၣ်တၢ် ယကအဲၣ်ကစၢ်ယွၤအါထီၣ်လီၤ. နမ့ၢ်တဲလၢနအဲၣ်ကစၢ်ယွၤန့ၣ် နကဘၣ်အဲၣ်နဟံၣ်ဖိဃီဖိလီၤ. ဘၣ်မနုၤအဃိလဲၣ်န့ၣ် ယတဲလၢယအဲၣ်ကစၢ်ယွၤလီၤ. ယဟံၣ်ဖိဃီဖိယမ့ၢ်တအဲၣ်ဘၣ်, ယမ့ၢ်တဒိကနၣ်အကလုၢ်ဘၣ်, လဲၤတဂ့ၤလဲၤ အီတဂ့ၤအီ မၤတဂ့ၤမၤ, ပအဲၣ်ကစၢ်ယွၤသ့ဧါ. ပအဲၣ်ကစၢ်ယွၤတသ့ဘၣ်. ပမ့ၢ်တဲလၢပကအဲၣ်ကစၢ်ယွၤန့ၣ် ဟံၣ်ဖိဃီဖိ ပအိၣ်ဒီးတၢ်ဒိကနၣ်သကိးလိာ်သး, ပအိၣ်ဒီးတၢ်ယူးယီၣ်ပာ်ကဲလိာ်သကိးသး, ပအိၣ်ဒီးတၢ်ဒိသူၣ်ဒိသးတဂၤဒီးတဂၤ, အန့ၣ်နအဲၣ်ကစၢ်ယွၤသ့, နကပျဲကစၢ်ယွၤအတၢ်အဲၣ်အိၣ်လၢဟံၣ်ပူၤလီၤ. မ့မ့ၢ်တခီန့ၣ် တနအဲၣ်ကစၢ်ယွၤလီၤ. ဘၣ်ဆၣ်သနာ်က့န့ၣ် ဟံၣ်ပူၤတဖျၢၣ်အပူၤမးဒီး နအိၣ်ဃုမ့ၢ်တသ့ဘၣ် အဝဲန့ၣ် ပကဒိၣ်ထီၣ်ပတၢ်လၢပဟံၣ်ပူၤန့ၣ် တမ့ၢ်တၢ်လီၤညီဘၣ်. ဆူမဲာ်ညါ တၢ်သးဝံၣ်တဲလီၤ နကမၤဒ်လဲၣ်, ပကမၤဒ်လဲၣ်. အဝဲန့ၣ် တၢ်တမံၤန့ၣ် တနံၤညါပအၢၣ်လီၤလီၤ. ယကအဲၣ်ကစၢ်ယွၤအါထီၣ်န့ၣ်လီၤ. တၢ်ခံမံၤတမံၤ ယကနာ်ကစၢ်ယွၤအါထီၣ်, ယကနာ်ကစၢ်ယွၤအါထီၣ်လီၤ. မးသဲ 17:21 န့ၣ် တဲဝဲဒ်လဲၣ်. ဒီးယ့ၣ်ၡူးစံးဘၣ်အီၤ, မ့ၢ်သုတနာ်ဘၣ်တၢ်ဘၣ်အဃိလီၤ. အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, သုတၢ်နာ်မ့ၢ်အိၣ်ထဲသိးသဘၣ်ချ့တဖျၢၣ်ဒီး, သုကစံးဘၣ်ကစၢၢ်တဖျၢၣ်အံၤ, သုကွံာ်နသးဖဲအံၤဆူဘၣ်န့ၣ်, ဆူဘၣ်န့ၣ်န့ၣ်တက့ၢ်နီၤက့ၤ ဒီးကစၢၢ်သုကွံာ်အသးလီၤ. ဒီးတၢ်တသ့ဘၣ်န့ၣ် တအိၣ်ဘၣ်လၢသုဂီၢ်ဘၣ်နီၤ. ကဲ, ပကဖးလၢလံာ်စီဆှံပူၤ, မးသဲ 17:21 န့ၣ် တဲဝဲဒ်အံၤ, မးသဲ 17:21 တၢ်တသ့ဘၣ်န့ၣ် တအိၣ်ဘၣ်လၢသုဂီၢ်ဘၣ်. 17:20, ဒီးယ့ၣ်ၡူးစံးဘၣ်အီၤ, မ့ၢ်သုတနာ်ဘၣ်တၢ်အဃိလီၤ. အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, သုတၢ်နာ်မ့ၢ်အိၣ်ထဲသိးဒီးသဘၣ်ချ့တဖျၢၣ်ဒီး, သုကစံးဘၣ်ကစၢၢ်တဖျၢၣ်အံၤ, သုကွံာ်နသးဖဲအံၤဆူဘၣ်န့ၣ်တက့ၢ်, ဒီးကသုကွံာ်အသးလီၤ. ဒီးတၢ်တသ့ဘၣ်န့ၣ် တအိၣ်ဘၣ်လၢသုဂီၢ်ဘၣ်. အဝဲအံၤန့ၣ် ပာ်ဖျါဝဲဒၣ် ယဟံၣ်ဖိဃီဖိ အတၢ်နာ်ကစၢ်ယွၤန့ၣ် ယကဘၣ်မၤအါထီၣ်. ဘၣ်မနုၤအဃိလဲၣ်န့ၣ် အါစုအါဘျီန့ၣ် ပထံၣ်ဘၣ်တၢ်နာ်ကစၢ်ယွၤဆူထီၣ်ဖဲလဲၣ်. ပထံၣ်ဘၣ်တၢ်နာ်ကစၢ်ယွၤန့ၣ် ဖဲပတၢ်ဘၣ်ကွၢ်ဆၢၣ်မဲာ် ပတၢ်လဲၤခီဖျိ ပတၢ်ကူၣ်တၢ်ဘၣ်အဆၢကတီၢ်န့ၣ် အန့ၣ်ပသ့ၣ်ညါ ပတၢ်နာ်ကစၢ်န့ၣ်အိၣ်ဖျါထီၣ်ဖဲန့ၣ်. မ့ၢ်တၢ်ဘၣ်ကွၢ်ဆၢၣ်မဲာ် ပတၢ်လဲၤခီဖျိ ပတၢ်တူၢ်ဘၣ်ခီၣ်ဘၣ်မ့ၢ်တအိၣ်န့ၣ် ပတၢ်နာ်ကစၢ်ယွၤအတီၢ်ထဲလဲၣ်ပတထံၣ်ဘၣ်, ပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် တုၤမ့ၢ်တၢ်ဘၣ်ကွၢ်ဆၢၣ်မဲာ်တဖၣ် တၢ်လဲၤခီဖျိတဖၣ်အိၣ်ထီၣ်လံန့ၣ် အဝဲအံၤယတၢ်နာ်ထဲလဲၣ်ထဲလဲၣ်န့ၣ် ပှၤမ့ၢ်တသ့ၣ်ညါက့ၤသ့ၣ်ညါအဂ့ၤကတၢၢ်လီၤ. လၢတၢ်နာ်အဃိန့ၣ် ယကနာ်ကစၢ်ယွၤအါထီၣ်. ပမ့ၢ်ကွၢ်ဒၣ်က့ၤလၢ ခံကရံၣ်သူး အဆၢဒိၣ် 5 ဆၢဖိ 7 န့ၣ်တဲဝဲဒ်လဲၣ်. အဂ့ၢ်ဒ်အံၤ, ပလဲၤတၢ်လၢတၢ်နာ်, တမ့ၢ်ဘၣ်လၢထံၣ်တၢ်ဘၣ်. ထီဘိန့ၣ်တဲလီၤ. ခဲအံၤန့ၣ် ပအိၣ်မူ ပလဲၤလၢတၢ်နာ်လီၤ. တမ့ၢ်လၢတၢ်ထံၣ်အဃိဘၣ်. ပမ့ၢ်လဲၤလၢတၢ်ထံၣ်အဃိန့ၣ် ပသးကဒံကဒါ ပတၢ်စူၢ်နာ်တဂၢၢ်တကျၢၤဘၣ်. ပကဘၣ်ကွၢ်ဆၢၣ် ပကထံၣ်တၢ် ဒီးပကတူၢ်ဘၣ်တၢ်အမျိုးကလုာ် အိၣ်လၢတၢ်သးဟးဂူာ်တၢ်သးဟးဂီၤ. ဘၣ်ဆၣ်ဒီး ပမ့ၢ်လဲၤတၢ်လၢတၢ်နာ်န့ၣ် တၢ်နာ်ကစၢ်အပၢ် ပကစၢ်ယွၤ အိၣ်လၢပလီၢ်ခံမဲာ်ညါလၢပပိာ်ပပာ်လီၤ. ကမၤဆူၣ်တၢ်ပတၢ်စူၢ်တၢ်နာ်, ဒီးပတၢ်နာ်အံၤန့ၣ် ကမ့ၢ်တၢ်နာ်လၢအဂၢၢ်အကျၢၤန့ၣ်လီၤ. လၢတၢ်နာ်အဃိန့ၣ် လဲၤတၢ်လၢတၢ်နာ်, စီၤပ့းတရူး ထီဘိန့ၣ်ပတဲလီၤ. ဖဲအလဲၤတၢ်ဆူကစၢ်ယ့ၣ်ၡူးခရံာ်အအိၣ် လၢတၢ်နာ်ဒီးကွၢ်လိၤဆူကစၢ်ယ့ၣ်ၡူးခရံာ်အကတီၢ်န့ၣ် တၢ်မနုၤမးတမၤတံာ်တာ်အီၤ, တၢ်ပျံၤတၢ်ဖုး, တၢ်သးဒ့ဒီ, တၢ်တဂၢၢ်တကျၢၤတမၤတံာ်တာ်အီၤဘၣ်. ဘၣ်ဆၣ်သနာ်က့န့ၣ် လၢတၢ်ထံၣ်အဃိ ပှၤလၢအစံးလၢအထွဲ ထံၣ်တၢ်ကလံၤလၢာ်ပီ, တၢ်ခံးသူခံးလါ, ဖဲန့ၣ်တၢ်မနုၤလဲၣ်, တၢ်ပျံၤတၢ်ဖုး, တၢ်ဘၣ်ယိၣ်သးအုး, ကဘၣ်လဲၤတုၤလၢကစၢ်ယ့ၣ်ၡူးခရံာ်န့ၣ်တတုၤဘၣ်, နကီန့ၣ် ကလီၤဘျၢသီဒီးဖဲန့ၣ် အိၣ်ဒီးက့ၤကစၢ်ယ့ၣ်ၡူးခရံာ်. အဃိန့ၣ် ဖဲအံၤန့ၣ် လၢဟံၣ်ပူၤဃီပူၤ ဒ်သိးဒီးယွၤတၢ်အဲၣ်ကအါထီၣ်အဂီၢ်န့ၣ် ဟံၣ်ဖိဃီဖိ ယကနာ်ကစၢ်ယွၤအါထီၣ်န့ၣ်လီၤ. တၢ်သၢမံၤတမံၤ ကရ့လိာ်ယသးဒီးယွၤအါထီၣ်, ယကရ့လိာ်ယသးဒီးယွၤ ကစၢ်ယွၤအါထီၣ်. ယိၤဘး 22:21, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. ဖဲပရ့လိာ်ပသးဒီးကစၢ်ယွၤန့ၣ် ပကအိၣ်မုာ်, ပကဘၣ်တၢ်ဂ့ၤ. အဝဲန့ၣ် ပတဲအံၤလဲၣ်, ပဝဲတနီၤပလဲၤပတူၢ်ဘၣ်ခီၣ်ဘၣ်လၢပနီၢ်ကစၢ်, ပလဲၤခီဖျိပတၢ်အိၣ်သးသ့ၣ်တဖၣ်န့ၣ်လီၤ. ထီဘိန့ၣ်ယတဲ, ယသ့ၣ်နီၣ်က့ၤတၢ်လၢအပူၤကွံာ်တဖၣ် လၢအနံၣ်သ့ၣ်တဖၣ်လီၤ. ဟံၣ်ဖိဃီဖိအတၢ်ဘၣ်ထွဲ, ဟံၣ်ဖိဃီဖိအတၢ်လဲၤခီဖျိ လၢအိၣ်ဒီးအခးဒိၣ်မးတကတီၢ်န့ၣ်, မ့တမ့ၢ်လၢတၢ်ရ့သးဒီးကစၢ်ယွၤဘၣ်, နအိၣ်မုာ်ကဲဧါ. တၢ်အိၣ်သးတဖၣ်န့ၣ် ကလဲၤသးဒ်လဲၣ်. ဘၣ်ဆၣ်သနာ်က့န့ၣ် တၢ်လၢအဖီခိၣ်မၤကလုၢ်က့ၤန့ၣ်မ့ၢ်ဒၣ် ပတၢ်ရ့သးဒီးကစၢ်ယွၤန့ၣ်လီၤ. နအဲၣ်ဒိးနဟံၣ်ဖိဃီဖိ တၢ်အဲၣ်တၢ်ကွံအါထီၣ်ဧါ. ရ့လိာ်သးဒီးကစၢ်ယွၤတက့ၢ်. နကဒိးန့ၢ်ဘၣ် ယွၤတၢ်အဲၣ်ဖဲန့ၣ်လီၤ. ဒီးတၢ်ယဲၢ်မံၤတဲလံ, ယကအဲၣ်ပှၤလၢယဃၢၤအါထီၣ်လီၤ. လွံၢ်မံၤ, ယကမၤယွၤတၢ်မၤအါထီၣ်လီၤ. လွံၢ်န့ၣ်, ယကမၤယွၤတၢ်မၤအါထီၣ်လီၤ. ခံမိၤၡ့ 23:25 တဲဒ်အံၤ, ဒီးမၤယွၤသုကစၢ်အတၢ်တက့ၢ်, ဒီးကဆိၣ်ဂ့ၤသုခိၣ်ဒီးသုထံလီၤ. ဒီးယကဟံးထီၣ်ကွံာ်တၢ်ဆူးတၢ်ဆါလၢနကျါလီၤ. မၤယွၤသုကစၢ်အတၢ်တက့ၢ်. ဖဲမုၢ်ကပတဲလံ, စီၤယိၤၡူ ဒီးအပှၤဟံၣ်ဖိ မၤယွၤတၢ်မၤလီၤ. ဃုထၢမၤကစၢ်ယွၤအတၢ်ဖံးတၢ်မၤလီၤ. ကစၢ်ယွၤဟ့ၣ်အီၤတၢ်စိတၢ်ကမီၤ, ကစၢ်ယွၤပာ်လုၢ်ပာ်ပှ့ၤအီၤ, ကစၢ်ယွၤပာ်လုၢ်ပာ်အတၢ်တီခိၣ်ရိၣ်မဲအတၢ်ဆှၢယွၤပှၤဂီၢ်မုၢ်န့ၣ်လီၤ. အဃိဒီးဖဲအံၤန့ၣ် ပမ့ၢ်မၤကစၢ်ယွၤအတၢ်ဖံးတၢ်မၤန့ၣ် ဖဲအံၤတဲလဲၣ်, ကဆိၣ်ဂ့ၤပကိၣ်ဒီးပထံ, တကးဒံးဘၣ်န့ၣ် ကမၤဘျါက့ၤပတၢ်ဆူးတၢ်ဆါ လၢအအိၣ်ဒီးပှၤ. အဃိန့ၣ် တနံၤညါအံၤ မ့ၢ်တၢ်အိၣ်ဖှိၣ်အတၢ်ဃုထၢလၢပကမၤကစၢ်ယွၤအတၢ်မၤလီၤ. ပမၤကစၢ်ယွၤအတၢ်ဖံးတၢ်မၤအဃိန့ၣ် ပကဂံၢ်ဆူၣ်ဘါဆူၣ်ထီၣ်, နီၢ်ခိနီၢ်သးတၢ်လိၣ်ကလၢထီၣ်ပှဲၤထီၣ်, ပကသးခုဘၣ်လၢပမၤကစၢ်ယွၤအတၢ်ဖံးတၢ်မၤအဃိ မူဒါတၢ်ခွဲးတၢ်ယာ်လၢအလီၤပှီၢ်န့ၣ် သ့ၣ်ညါ တမ့ၢ်ဘၣ်ပှၤကညီတၢ်ဃုထၢဘၣ်, မ့ၢ်ဒၣ်ကစၢ်ယွၤအတၢ်ဃုထၢန့ၣ်လီၤ. ကစၢ်ယွၤမၢစီၤယိၤနါလီၤ. ကစၢ်ယွၤဃုထၢထီၣ်အီၤလီၤ. တဘၣ်ဘၣ်, တမ့ၢ်ဘၣ်, တအဲၣ်ဒိးလဲၤဘၣ်, တၢ်ကိးတုၤတဘျီ ကဲထီၣ်ကီးတကလးအဂီၢ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် နအဲၣ်ဒိး နဟ့ၣ်အီၤတၢ်အဲၣ်တၢ်ကွံကအါထီၣ်ဧါ. ဃုထၢမၤကစၢ်ယွၤအတၢ်ဖံးတၢ်မၤ, မၤကစၢ်ယွၤအတၢ်မၤအါထီၣ်တက့ၢ်. ယဲၢ်န့ၣ် ယကအဲၣ်ပှၤလၢယဃၢၤအါထီၣ်, ယကအဲၣ်ပှၤလၢယဃၢၤအါထီၣ်. မးသဲ 22:39 န့ၣ် တဲဝဲဒ်အံၤ, နီၣ်ဂံၢ်ယဲၢ်, ယကအဲၣ်ပှၤလၢယဃၢၤအါထီၣ်. ယကွၢ်လၢလံာ်စီဆှံပူၤနီၤ, မးသဲ 22 အဆၢဖိ 39 န့ၣ် တဲဝဲဒ်အံၤ, ဒီးခံတထံၣ်န့ၣ် လီၤဂာ်လၢအီၤလီၤ. အဲၣ်ပှၤလၢနဃုာ်ဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. အဲၣ်ပှၤလၢနဃုာ်ဒ်နအဲၣ်လီၤဒၣ်နဲနသးအသိးတက့ၢ်. တၢ်လၢတၢ်အဲၣ်ပှၤလၢပဃုာ်န့ၣ် ပတဲညီမးဧၢ, ဘၣ်ဆၣ်သနာ်က့တဘျီခီန့ၣ် တညီသ့ဘၣ်, ကီၢ်ခဲကစီဒီလီၤ. ဘၣ်မနုၤအဃိလဲၣ်န့ၣ် ယမၤလိန့ၢ်က့ၤတၢ် ကယီကယီတဆီတဆီ ဒ်လၢအပူၤယတဲတ့ၢ်အသိးလီၤ. ယဘၣ်တၢ်မၤနၢၤယၤ ဖဲယမၤလီၤ company အဆၢကတီၢ် တၢ်ဖးသူသ့ၣ်တဖၣ်န့ၣ် ယကွၢ်တလိၤဘၣ်, ယတအဲၣ်ဘၣ်တုၤယဟဲတုၤဖဲအံၤညါ, ဘၣ်ဆၣ်က့ယကျဲးစၢးအဲၣ်တၢ်က့ၤလံ, ယကွၢ်အီၤဘၣ်သူၣ်ဘၣ်သး, ဒီးယတဲတခီန့ၣ် ပကဘၣ်မၤလိန့ၢ်တၢ်, ပကဘၣ်အဲၣ်ပှၤလၢပဃုာ်, ထီဘိန့ၣ်သရၣ်မုၣ်တဲန့ၢ်ယၤ နၤနအဲၣ်ထဲဒၣ်နတၢ်အိၣ်ဖှိၣ်ဖိ ဒီးပှၤကညီဖိလီၤ. မ့ၢ်ပှၤဂၤန့ၣ်နတဲဘၣ်ဒီးစဲဃဲး, မၤက့ဒ်လဲၣ်ဂ့ၤန့ၣ်, ဖဲအံၤန့ၣ် မ့ၢ်တၢ်တခါလၢ ကစၢ်ယွၤကလုၢ်ကထါလီၤ. တၢ်မၤလိခံတထံၣ်န့ၣ် ပကဘၣ်အဲၣ်ပှၤလၢပဃုာ်ဒ်ပအဲၣ်လီၤပသးလီၤ. ပတဲလၢပအဲၣ်ကစၢ်ယွၤလီၤ. ပအဲၣ်ပှၤလၢပဃုာ်တကဲဘၣ် တသ့ဘၣ်. ပအဲၣ်ဒၣ်သ့လၢပှၤလၢပအဲၣ်အီၤ, ပှၤလၢအကဲပတံၤသကိး, လၢကဲပှၤလၢအကဲပ friend သ့ၣ်တဖၣ်န့ၣ် ပအဲၣ်အီၤ, တၢ်မနုၤအဘျုးလဲၣ်, အဘျုးတအိၣ်ဘၣ်. အဃိန့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲမၤလိာ်ပှၤလီၤ. တၢ်မၤလိာ်ဖီတၢ်ခံထံၣ်န့ၣ် အဲၣ်ပှၤလၢနဃုာ် ဒ်နအဲၣ်လီၤနသးအသိး, ပကဘၣ်မၤလိန့ၢ်တၢ်ဖးဆူၣ်ညါ, တမ့ၢ်တၢ်ဘိးဘၣ်ဖိဘၣ်. တၢ်ဃုမံၤမံၤ အကတၢၢ်မံၤတဲဝဲဒ်အံၤ, ယကဆီၣ်လီၤယသးအါထီၣ်, ယကဆီၣ်လီၤယသးအါထီၣ်, ယၤကိာ် 4 ဆၢဖိ 10 န့ၣ် တဲဝဲဒ်အံၤ, ဆီၣ်လီၤသုသးလၢကစၢ်ယွၤအမဲာ်ညါတက့ၢ်, ဒီးကပာ်ထီၣ်ထီသုလီၤ. ဆီၣ်လီၤသုသးလၢကစၢ်အမဲာ်ညါတက့ၢ်, ဒီးကပာ်ထီၣ်ထီသုလီၤ. အဝဲန့ၣ်မ့ၢ်တၢ်တခါလၢအရူးဒိၣ်မးန့ၣ်လီၤ. ပမ့ၢ်ဆီၣ်လီၤပသးလၢကစၢ်ယွၤအမဲာ်ညါန့ၣ် လၢပှၤကညီအမဲာ်ညါန့ၣ် တမ့ၢ်တၢ်နီတမံၤဘၣ်. အရ့ဒိၣ်ကတၢၢ်မ့ၢ် ပသ့ၣ်ညါလီၤပသးလၢပဆီၣ်လီၤပသးလၢကစၢ်ယွၤအမဲာ်ညါလံဧါ. မ့ၢ်တၢ်လၢအရ့ဒိၣ်မးလၢပကသံကွၢ်ပကီၢ်ပသးန့ၣ်လီၤ. ထီဘိယတဲလီၤ, လၢယမၤလၢဆၢကတီၢ်အဆၢကတီၢ် ပသရၣ်လၢအသိးလိာ်ဘၣ်တဲဒၣ်, နဆီၣ်လီၤနသးနတသံဘၣ်, နဆီၣ်လီၤနသးနတသံဘၣ်. အဃိန့ၣ် မၤလိသကိးတၢ်ဆီၣ်လီၤသး, မိၢ်ပၢ်ဖိ, တၢ်ဆီၣ်လီၤသးမ့ၢ်တၢ်လၢအရ့ဒိၣ်, မုၢ်ဆါတနံၤညါအံၤန့ၣ် တၢ်ဆီၣ်လီၤသးအပျံၤဖုၣ်ဒိၣ်မး, နတဲတစဲး ယအဲၣ်ဒိးထီၣ်ထီ, ယတဲတစဲးန့ၣ်ထီၣ်ထီလီၤ. အဃိဒီး ဟံၣ်ဖိဃီဖိန့ၣ် ကြၢးလၢတၢ်မုာ်တၢ်ခုၣ် တၢ်ဘၣ်လိာ်ဘၣ်စးကိးဘၣ်ခီဖျိလၢ ထံဆဲးပျံၤဖုၣ်အဃိဒီး အဝဲန့ၣ်မ့ၢ်တၢ်ကီတၢ်ခဲလၢပှၤဘၣ်ကွၢ်ဆၢၣ်မဲာ်လၢမုၢ်ဆါတနံၤညါန့ၣ်လီၤ. အဃိန့ၣ် ဆီၣ်လီၤပသးလၢကစၢ်အမဲာ်ညါ, ဆီၣ်လီၤစ့ၢ်ကီးပသးလၢဟံၣ်ဖိဃီဖိတဖၣ်အမဲာ်ညါန့ၣ် အဝဲမ့ၢ်ဝဲဒၣ်တၢ်တမံၤ ဒ်သိးယွၤအတၢ်အဲၣ်ကအါထီၣ်လၢဖံးပူၤအဂီၢ်န့ၣ် နကမၤဒ်လဲၣ်. တၢ်ဃုမံၤလၢအဟ့ၣ်ကူၣ်သု လၢ 2024 အတၢ်လဲၤကျဲအံၤန့ၣ် အဲၣ်ကစၢ်ယွၤအါထီၣ်, နာ်ကစၢ်ယွၤအါထီၣ်, ရ့လိာ်သးဒီးကစၢ်ယွၤအါထီၣ်, မၤကစၢ်ယွၤအတၢ်ဖံးတၢ်မၤအါထီၣ်, အဲၣ်ပှၤလၢနဃုာ်အါထီၣ်ဒီးဆီၣ်လီၤနသး, အန့ၣ်ကမ့ၢ်ဝဲဒၣ် တၢ်တမံၤလၢကဒုးအိၣ်ထီၣ်က့ၤ ကစၢ်ယွၤအတၢ်ဒုးပူၤဃီပူၤန့ၣ်လီၤ. တၢ်ခံမံၤ, ဒ်သိးယဟံၣ်ကမ့ၢ်ဟံၣ်မူၤဃီပှၤအဂီၢ် တၢ်ပနီၣ်ယဲၢ်မံၤ ကြၢးလၢယပူၤန့ၣ်လီၤ. တၢ်ပနီၣ်ယဲၢ်မံၤကြၢးလၢယပူၤလီၤ. တမ့ၢ်တၢ်အသီဘၣ်. ပလဲၤဘၣ်ဟံၣ်ပထံၣ်လံ, ဘၣ်တၢ်ကျးလီၤသးလၢဟံၣ်တဖျၢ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 ၣ်, တၢ်ယဲၢ်မံၤ, ခရံာ်ဖိဟံၣ်မူၤဃီပှၤတၢ်ပနီၣ်ယဲၢ်ထံၣ် တမ့ၢ်တၢ်လၢအသီဘၣ်. ဘၣ်ဆၣ်ဒီး ပကဘၣ်မၤသီထီၣ်အီၤ, အိၣ်လၢတၢ်ကပာ်လိၤန့ၣ်တသီနီတဘျီဘၣ်. ပကဘၣ်မၤသီထီၣ်အီၤ, ပမ့ၢ်မၤသီမးဒီး ပကျးတၢ်ကပာ်န့ၣ် ကကဲထီၣ်တၢ်ဆိၣ်ဂ့ၤတၢ်ဘျုးတၢ်ဖှိၣ်န့ၣ်လီၤ. အဃိဒီး လီၤဆီဒၣ်တၢ် တၢ်ယဲၢ်မံၤ မ့ၢ်တၢ်ဒုးသ့ၣ်နီၣ်က့ၤပသးလီၤ. တၢ်တမံၤတဲဝဲဒ်အံၤ, ဟံၣ်အခိၣ်သလုးမ့ၢ်တၢ်အဲၣ်ထူအဲၣ်ယွၤလီၤ. ဟံၣ်အခိၣ်သလုးမ့ၢ်တၢ်အဲၣ်ထူအဲၣ်ယွၤလီၤ. ထါစံးထီၣ်ပတြၢၤ အယုၢ် 34 ဆၢဖိ 3 န့ၣ် တဲဝဲဒ်အံၤ, ပာ်ဒိၣ်သကိးယွၤဒီးယၤတက့ၢ်, ဒီးမ်ပာ်ထီသကိးအမံၤတက့ၢ်. အဝဲန့ၣ်မ့ၢ်တၢ်ကတိၤလုၢ်ဒိၣ်ပှ့ၤဒိၣ်လီၤ. ပကဘၣ်ပာ်ဒိၣ်ကစၢ်ယွၤမုၢ်ဆါတနံၤညါအံၤ, ပမ့ၢ်တပာ်ဒိၣ်ကစၢ်ယွၤဘၣ်န့ၣ် မုၣ်ကီၤလံၢ်ဒိၣ်စိလီၤ. မုၣ်ကီၤလံၢ်ဒိၣ်စိလီၤ. ပတအဲၣ်ဒိးလၢ မုၣ်ကီၤလံၢ်ကပှ့ၤပဟံၣ်ဘၣ်, ပအဲၣ်ဒိးကစၢ်ယွၤကပှ့ၤဟံၣ်န့ၣ်လီၤ. အဃိန့ၣ် ပာ်ကစၢ်ယွၤလၢအမ့ၢ်နီၣ်ဂံၢ်တၢ လၢကပှ့ၤဝဲဒၣ် ဖံးပူၤ, ဖိမုၣ်ဖိခွါ, ဒီးပနီၢ်ကစၢ် တၢ်တမံၤ, ခံမံၤမံၤန့ၣ် ဟံၣ်အတၢ်မုာ်တၢ်ပှ့ၤမ့ၢ်တၢ်အဲၣ်တၢ်ကွံ, မ့ၢ်တၢ်လၢတလိၣ်ဘၣ်ဟံၣ် အတၢ်သူၣ်ဟ့သးဟ့, တၢ်အဲၣ်တၢ်ကတိၤဘၣ်တဂၤ ဒါမၤတဂၤတလိၣ်ဘၣ်. ပှၤကိးဂၤဒဲးလိၣ်ဘၣ်ဝဲဒၣ် ဟံၣ်လၢအမုာ်လၢအိၣ်ဒီးတၢ်အဲၣ်တၢ်ကွံန့ၣ်လီၤ. 1 ကရံၣ်သူး 13 ဆၢဖိ 13 တဲဝဲဒ်အံၤ, ဒီးခဲအံၤန့ၣ်အံၤ, တၢ်နာ်တၢ်ပျၢ်တၢ်အဲၣ်တၢ်ကွံ သၢမံၤန့ၣ်အိၣ်ဒၣ်တၢ်လီၤ. ဒီးတၢ်ဒိၣ်ကတၢၢ်လၢအကျါန့ၣ်မ့ၢ်တၢ်အဲၣ်တၢ်ကွံလီၤ. မုၢ်မဆါတနံၤအံၤ, တၢ်လၢပအဲၣ်ဒိးတဲန့ၣ်, ပဟံၣ်ပူၤ ဟံၣ်ဖိဃီဖိအတၢ်အိၣ်မူဒ်လဲၣ်န့ၣ်, ပသ့ၣ်ညါလီၤပသးဂ့ၤကတၢၢ်လီၤ. မိၢ်ပၢ်ဖိ တၢ်ဘၢၣ်စၢၤ, တၢ်နာ်, တၢ်မုၢ်လၢ်ကစၢ်ယွၤ, တၢ်အဲၣ်တၢ်ကွံအိၣ်ထဲလဲၣ်န့ၣ်, သုသ့ၣ်ညါအဂ့ၤကတၢၢ်လီၤ. ဒ်သိးဒီး ပဟံၣ်ကမ့ၢ်ဟံၣ်လၢအက့ၢ်အဂီၤလၢပှဲၤ ဒ်ခရံာ်ဖိတဂၤအဟံၣ်အသိးန့ၣ်, ဖီဂုာ်ကျၢၤက့ၤ 1 ကရံၣ်သူး 13 ဆၢဖိ 13 အံၤ, ဖဲန့ၣ် ပဟံၣ်ကမ့ၢ်ဟံၣ်လၢအမုာ် ဟံၣ်လၢအဘၣ်ဆိၣ်ဂ့ၤ, ဒီးဟံၣ်လၢအိၣ်ဒီးတၢ်အဲၣ်တၢ်ကွံန့ၣ်လီၤ. ဒီးသၢမံၤမံၤန့ၣ်, ဟံၣ်အတၢ်သူၣ်ဖှံသးညီမ့ၢ်တၢ်ဃူတၢ်ဖိး, ဟံၣ်အတၢ်သူၣ်ဖှံသးညီမ့ၢ်တၢ်ဃူတၢ်ဖိးလီၤ. ဖံလံးပံး 4 ဆၢဖိ 4, ဖံလံးပံးအဆၢဒိၣ် 4 ဆၢဖိ 4, တဲဒ်လဲၣ်, နီၢ်တဂၤဃီ, ဒီးသးတဖျၢၣ်ဃီ, ဒ်တၢ်ကိးက့ၤသုလၢတၢ်မုၢ်လၢ်တမံၤဃီ, ယဆိကမိၣ်နီၤ ကမ့ၢ်အဝဲလံာ်စီဆှံလၢအဂၤတဆၢမး, အဃိဒီးဒ်လဲၣ်ဂ့ၤန့ၣ်, တၢ်ဘၣ်ထွဲသးလီၤ, ဘၣ်ဆီထီၣ်လီၤ, မ့ၢ်က့န့ၣ်, သးခုလၢကစၢ်ကပူၤဃီတက့ၢ် စံးဒီးသးခုတက့ၢ်. အဃိဒီး ဖဲန့ၣ် တၢ်လဲၤတဲတခီန့ၣ်, ဒ်သိးနဟံၣ် ကမ့ၢ်ဟံၣ်အက့ၢ်အဂီၤဃံလၤလၢပှဲၤန့ၣ် တၢ်သူၣ်ဖှံသးညီ တၢ်ဃူတၢ်ဖိးန့ၣ် မ့ၢ်တၢ်ရ့ဒိၣ်မးလၢဟံၣ်တဖျၢၣ်အပူၤန့ၣ်လီၤ. ဘၣ်မနုၤအဃိလဲၣ်န့ၣ်, ပှၤကိးဂၤဒဲး လိၣ်ဘၣ်ဝဲဒၣ် တၢ်သူၣ်ခုသးခုလီၤ. မုၢ်ဂီၤကၢၢ် ပမၤလိတၢ် ခီဖျိပသရၣ်သိၣ်လိပှၤ, သုမၤတၢ်သးခုကစီၣ်သ့ကိးဂၤဒဲးလီၤ. တၢ်ဆိကတၢၢ်တမံၤ လၢသုမၤတၢ်သးခုန့ၣ် တၢ်မနုၤတခါလဲၣ်. ပှၤလၢပမၤလိတၢ်မုၢ်ဂီၤသ့ၣ်တဖၣ်န့ၣ် တၢ်မနုၤအဆိကတၢၢ်လဲၣ် လၢပမၤတၢ်သးခုကစီၣ်န့ၣ် တၢ်န့ၢ်ကမှံလီၤ. တလိၣ်မၤတၢ်နီတမံၤဘၣ်. ထဲဒၣ်နအ့ၣ်နမဲ ဒုးဒၣ်ယမံၤန့ၣ် အမ့ၢ်တၢ်သးခုကစီၣ်လီၤ. မ့ၢ်တၢ်သးခုကစီၣ်အဝဲန့ၣ် အဃိန့ၣ် ဟံၣ်ဖိဃီပူၤန့ၣ် တၢ်န့ၢ်ကမှံမ့ၢ်တၢ်မၤတၢ်သးခုကစီၣ် အဆိကတၢၢ် အညီကတၢၢ် ဒီးအဘၣ်ကတၢၢ်လီၤ. နဟးဟးနကလ့ဟံၣ် နမဲာ်လီၤသပှၢ် မၤဒ်လဲၣ်, နမၤဒီးအမဲာ်တမုာ်ဘၣ်. အန့ၣ်န့ၣ် တဲလၢတၢ်မုာ်တၢ်ခုကအိၣ်တဂ့ၤ တၢ်ကီတၢ်ခဲအိၣ်ဒီး, အဃိန့ၣ်ဖဲန့ၣ်, ဖဲန့ၣ် ဟံၣ်အတၢ်သူၣ်ဖှံသးညီမ့ၢ်တၢ်ဃူတၢ်ဖိး, ပဘၣ်သးခု ပဘၣ်သးခု, ဒီးဘၣ်ဒီးတၢ်ဃူတၢ်ဖိး လၢကစၢ်ယွၤအပူၤ, ဟီၣ်ခိၣ်ဒီးပဃုတၢ်ဃူတၢ်ဖိးတဘၣ်ဘၣ်. ပကဃုတၢ်သူၣ်ဖှံသးညီ မ့ၢ်တစဲးဖိလီၤ, မ့ၢ်တစိၢ်တလီၤဖိလီၤ. မ့ၢ်က့န့ၣ် တၢ်လၢအဂၢၢ်အကျၢၤ တၢ်လၢအလီၤတၢ်ဆဲးန့ၣ်မ့ၢ်လၢကစၢ်ယွၤအပူၤ, သးခုလၢကစၢ်ပူၤဃီတက့ၢ် စံးဒီးသးခုတက့ၢ်. လွံၢ်န့ၣ်, ဟံၣ်အတၢ်ဆိၣ်ဂ့ၤမ့ၢ်တၢ်တူၢ်တံၢ်, ပကမၤလိန့ၢ်တၢ်, မ့မ့ၢ်ကီၢ်လီၤဝါဒီး နမ့ၢ်တမၤ appointment ဘၣ်, နလဲၤဒိတကျိာ်ဟံၣ်ကရီကရၤဒီး တအီၣ်နၤဘၣ်မဲာ်ညါန့ၣ် ခဲဆိၣ်နီၤ. ဘၣ်ဆၣ်က့န့ၣ် ပဝဲပှၤကလုာ်ပှၤကညီန့ၣ် တၢ်လၢအလီၢ်ဒီးပဘၣ်ဟံးန့ၢ်မ့ၢ်, မ့ၢ်တၢ်လၢအလီၢ်တအိၣ်ဘၣ်ဒီး ဘၣ်ပာ်သူၣ်ပာ်သး. ဖဲန့ၣ် ဟံၣ်အတၢ်ဆိၣ်ဂ့ၤမ့ၢ်တၢ်တူၢ်တံၢ်တမံၤအဃိဒီး ဧံၤဘြံၤ 13 အဆၢဖိ 1 ဒီး 2 တဲဒ်အံၤ, တၢ်အဲၣ်ပှဲၤဝဲန့ၣ် မၤအီၣ်တၢ်တက့ၢ်. တၢ်အဲၣ်ပှၤတမှံၤန့ၣ် သးပ့ၤနီၣ်တဂ့ၤ. အဂ့ၢ်ဒ်အံၤ, လၢတၢ်န့ၣ်အပူၤ ပှၤတနီၤနီၤတသ့ၣ်ညါဘၣ်ဒီး တတူၢ်လိာ်ဘၣ်ကလုာ်တဖၣ်ဘၣ်. ပအဲၣ်ဒိးဘၣ်ဆိၣ်ဂ့ၤဧါ. တူၢ်တံၢ်တူၢ်တမှံၤ, မ်ကအိၣ်လၢပတၢ်အိၣ်မူအပူၤ, မ်ကအိၣ်လၢပဟံၣ်ဖိဃီအပူၤ, မ်ကအိၣ်လၢပဝဲကိးဂၤဒဲးအပူၤ, အဝဲန့ၣ်မ့ၢ်ဒၣ်တၢ်ဆိၣ်ဂ့ၤ လၢစံးဘျုးကစၢ်ယွၤလီၤ. မ့မ့ၢ်ယဲန့ၣ် ယဘၣ်တၢ်တူၢ်လိာ်ကိးဖျၢၣ်ဒဲးလီၤ, တူၢ်လိာ်အီၤလဲၤ တတူၢ်လိာ်အီၤလဲၤလီၤ. တူၢ်လိာ်တကးဘၣ် အီဒံး, အဝဲန့ၣ် မ့ၢ်တၢ်ဆိၣ်ဂ့ၤတခါ, မ့ၢ်တၢ်န့ၢ်သါတခါ လၢယမၤဘၣ်, လၢယဘၣ်တၢ်တူၢ်လိာ်ယၤ လၢပှၤဟီၣ်ခိၣ်ဖိသ့ၣ်တဖၣ်, တုၤဒၣ်လဲာ်န့ၣ် တနံၤတနံၤယမ့ၢ်အိၣ်လၢတၢ်အိၣ်ဖှိၣ်ပူၤန့ၣ် ယတဖီမ့ၢ်ဘၣ်, ယဟးအီၤမ့ၢ်, တၢ်လၢယတဲတခီန့ၣ် တၢ်တူၢ်တံၢ်တူၢ်တမှံၤ မ့ၢ်တၢ်လၢအရ့ဒိၣ်မး လၢပှၤကလုာ်လၢပှၤဟီၣ်ခိၣ်တဖၣ်အသိးကျါန့ၣ်လီၤ. ဒီးယဲၢ်မံၤမံၤဒီးတမံၤလီၤ. ဟံၣ်အတၢ်ဃံတၢ်နၤမ့ၢ်တၢ်ကဆှဲကဆှီလီၤ. နီၢ်ခိကဆှဲကဆှီလီၤ. နီၢ်သးန့ၣ်မ့ၢ်တၢ်လၢအရ့ဒိၣ်ဘၣ်. နီၢ်ခိကဆှဲကဆှီ နီၢ်သးစ့ၢ်ကီးန့ၣ် ကဘၣ်မ့ၢ်တၢ်လၢအကဆှဲကဆှီလီၤ. ဟံၣ်တဖျၢၣ်အပူၤ မ့ၢ်ကဆၢကဆှီ နဟးနက့ၤနုာ်လီၤနသးမၤသးဒ်လဲၣ်, နသးခုနသးမုာ်, နကိးလၢ home sweet home လီၤ. မၤက့ၤတဖျၢၣ်အပူၤ, နက့ၤယီၢ်လီၤဝဲအိၣ်ထဲ တၢ်တဃူတဃားနမၤသးလဲၣ်, home sweet ကဲဧါ, တကဲဘၣ်. ဒ်န့ၣ်အသိးလီၤ. ဒ်သိးနဟံၣ်လၢနီၢ်သးကကဆၢကဆှီန့ၣ်, ခွဲးသူၣ်ခွဲးပျီလၢကစၢ်ယွၤအကလုၢ်ကထါ, ခွဲးသူၣ်ခွဲးပျီလၢကစၢ်ယွၤအကလုၢ်ကထါ, ဘၣ်မနုၤအဃိလဲၣ်န့ၣ် အိၣ်တ့ၢ်က့ၤ ပှဲၤသီလဲၣ်, လၢပကတူၢ်လိာ်ဘၣ်ကစၢ်ယ့ၣ်ၡူးခရံာ်န့ၣ် တအိၣ်တ့ၢ်အါသီလၢၤဘၣ်, တအိၣ်တ့ၢ်အါသီလၢၤဘၣ်. တၢ်လၢအဒိၣ်တုာ်တမံၤန့ၣ် နဘၣ်သ့ၣ်ညါကစၢ်ယွၤ, ကတိၤဒိ ယဆိကမိၣ်ကတိၤဒိ 3 ဆၢဖိ 5 ဒီး 6 မး, ဘၣ်သ့ၣ်န့ၣ် ကမၤတစဲးဖိ, ဒ်လဲၣ်ဂ့ၤန့ၣ် တၢ်လၢယအဲၣ်တဲတခီန့ၣ် ကစၢ်ခရံာ်အဲၣ်ဒိးပဆၢက့ၤအလါကတုၤအိၣ်ပှၤအဂီၢ်န့ၣ် ခရံာ်ဖိဃီဖိလါဟဲစိမ့ၢ်ဒ်သိးဒီး ပကတူၢ်လိာ် ပကမၤကဆှဲကဆှီပဟံၣ်ဒီးပသးန့ၣ်လီၤ. အန့ၣ်မ့ၢ်တၢ်လၢအရ့ဒိၣ်, ဘၣ်မနုၤအဃိလဲၣ်န့ၣ် ခရံာ်ဖိဃီဖိဒီတလါညါ ပဟံၣ်လၢနီၢ်သးဟံၣ် မ့ၢ်တကဆၢကဆှီဘၣ်န့ၣ် နဆိကမိၣ်မတၤကလဲၤသးအိၣ်လဲၤနုာ်လဲၣ်, မတၤမတၤတဂၤ ဟဲနုာ်တသ့ဘၣ်, ဟဲနုာ်တသ့ဘၣ်. ပတတဲလၢနီၢ်ခိဘၣ်, ပတဲလၢသူၣ်လၢသး, ကစၢ်ယ့ၣ်ၡူးခရံာ်လိၣ်ဘၣ်တၢ်သူၣ်ကဆှဲတၢ်သးကဆှီလၢပှၤကိးဂၤဒဲးအဃိန့ၣ်လီၤ. အဃိဒီးတနံၤညါအံၤန့ၣ် ပကအိၣ်ဒီးပသး ပကပျဲကစၢ်ယွၤမၤကဆှဲကဆှီ ပခိၣ်နူာ်ပတၢ်ဆိကမိၣ် ပတၢ်စံးတၢ်ကတိၤ ပတၢ်ပာ်သူၣ်ပာ်သးခဲလၢာ်ခဲဆ့ ပကတူၢ်လိာ်သကိး ကစၢ်ယွၤအတၢ်ဖံးတၢ်မၤ လၢပကဘၣ်မၤအီၤဆူမဲာ်ညါ, ဒီးတကးဒံးဘၣ်န့ၣ် ပကအိးထီၣ်ပသးလဲၤလဲၤ လၢပကမၤသကိးကစၢ်ယွၤတၢ်ဖံးတၢ်မၤ, ဒ်အမ့ၢ်တၢ်ဃုထၢအမုၢ်တနံၤအသိးန့ၣ် ပကအးလီၤသးဆူကစၢ်စုပူၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ့ၢ်ယွၤအတၢ်ဟ့ၣ်အဃိဒီး ယကတူၢ်လိာ်အီၤ, ယကမၤလၢတၢ်သးခုတၢ်သးမုာ်, ယကမၤအီၤလၢ တၢ်ဘၣ်ကစၢ်ယွၤအသးန့ၣ် အဝဲအံၤမ့ၢ်တၢ်တခါလၢ ပဟ့ၣ်ဂံၢ်ဘါသကိးလိာ်ပသးန့ၣ်လီၤ. ပတတဲလၢနီၢ်ခိအတၢ်ကဆှဲကဆှီဘၣ်, ပတတဲလၢနီၢ်ခိဟံၣ်အတၢ်ဃံတၢ်လၤဘၣ်. ပနီၢ်ခိမ့ၢ်ကစၢ်ယွၤအတၢ်လုၢ်ဟံၣ်, ပသးမ့ၢ်ကစၢ်ယွၤအလီၢ်ပစိာ်လီၤအဃိန့ၣ် မၤကဆှဲကဆှီပနီၢ်သး, ဒီးဖဲန့ၣ် ပျဲနုာ်လီၤကစၢ်ယ့ၣ်ၡူးခရံာ်, ဖဲန့ၣ်ယွၤမ့ၢ်ကဘၣ်တၢ်စံးထီၣ်ပတြၢၤ, ဒီးယွၤမ့ၢ်ကဘၣ်တၢ်တီၢ်ပလီၢ်ပဃိန့ၣ်လီၤ. လၢတၢ်န့ၣ်အဃိဒီး တုၤတနွံလၢအမ့ၢ်ခရံာ်ဖိဃီဖိအလါအံၤန့ၣ် ဆူဆၢဘၣ်ခံယဲၢ် ပဝဲယွၤပှၤဂီၢ်မုၢ်ဂီၤဒိၣ်ထူၣ်တဖၣ်န့ၣ် မ် 2024 နံၣ် ခရံာ်ဖိဃီဖိအလါ ကဟဲစိာ်န့ၢ်ဘၣ်က့ၤပဝဲလၢ တၢ်သးခုတၢ်သးမုာ်, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်မၤနၢၤမၤနၢၤလၢနီၢ်ခိသူၣ်လၢသး, ပဝဲခရံာ်န့ၣ်ကစၢ်ယ့ၣ်ၡူးခရံာ်တၢ်ပစံးက့ၤအလါ အိၣ်ဒီးယွၤအတၢ်သးခုအလၢပှဲၤ, ယွၤအတၢ်ဆိၣ်ဂ့ၤအလၢပှဲၤန့ၣ် မ့ၢ်တၢ်ဆၢဂ့ၤဆၢဝါဒီးထုကဖၣ်န့ၢ်တၢ်လၢပဝဲယွၤပပၢ်အဂီၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး.